ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤ, ယပှၤကလုာ်ကညီဖိ လၢအဲၣ်တၢ်မ့ၢ်တၢ်တီလၢရၤလီၤသးလၢဟီၣ်ခိၣ်ချၢခဲလၢာ်, ခိၣ်နၢ်သရၣ်သမါလၢဂဲၤဆၢထၢၣ်ဒီးဂဲၤလီၤတၢ်လၢအပှၤကလုာ်ဂီၢ်တီတီလိၤလိၤသ့ၣ်တဖၣ်ခဲလၢာ်, ယွၤအတၢ်ဆိၣ်ဂ့ၤအါ ကလီၤဘၣ်လၢပှၤကညီဖိလၢအဲၣ်တၢ်မ့ၢ်တၢ်တီသ့ၣ်တဖၣ်အလိၤ မ့ၢ်ပတၢ်ဆၢဂ့ၤဆၢဝါဘၣ်လိာ်သးန့ၣ်လီၤ. ဒီးတကတီၢ်ညါအံၤန့ၣ် ယသးအိၣ်ဟဲတဲဒုးနၢ်ဟူဘၣ်ဒၣ်က့ၤ ကမျၢၢ်ပှၤဒိကနၣ်တၢ်ဖိလၢ တၢ်ဂ့ၢ်တၢ်ကျိၤတခါတစဲးတခါတစဲး လၢအဘၣ်ထွဲဘၣ်ဃးလိာ်သးဒီး သုးခိၣ်ဖိဆံးသံဝံၤအလီၢ်ခံ တၢ်ဂ့ၢ်တၢ်ကျိၤ အတၢ်ပိာ်ထွဲထီၣ်က့ၤတဆံးတက့ၢ်ဒီး တၢ်ပဲာ်ထံနီၤဖးဒီးတၢ်ဂ့ၢ်တၢ်ကျိၤအဂုၤအဂၤတဆံးတက့ၢ်. ဖဲသုးခိၣ်ဖိဆံးသံဝံၤအလီၢ်ခံန့ၣ် ယနီၢ်ကစၢ်ဒၣ်ယဲန့ၣ် ပမၤဝဲဒၣ် group call ပသကိးသၢဂၤ ပတဲသကိးက့ၤတၢ်လၢ ပာ်ဃုာ်ဒီးပသကိးလၢထံလီၢ်ကီၢ်ပူၤ ဖဲတၢ်ကဲထီၣ်သးဖဲန့ၣ် အတၢ်ဂ့ၢ်တၢ်ကျိၤလၢအကဲထီၣ်သးလၢသုးခိၣ်ဖိဆံးသံအတၢ်ဂ့ၢ်န့ၣ် တၢ်ကဲထီၣ်သးဒ်အံၤ, သုးခိၣ်အဲၣ်ခွံ ဆၣ်ကဆီသုးတြိၤ ကီၢ်သူလ့ၤသုးမုၢ်ဒိၣ်သုးခိၣ်အဲၣ်ခွံ ဒီးသုးက့လွံၢ်အပှၤန့ၣ် ကအိၣ်ဖှိၣ်ဒုးဘၣ်တဲသကိးလိာ်သးတၢ်လၢဘၣ်ဃးဒီး တၢ်ကအိၣ်ဃူအိၣ်ဖိးက့ၤအဂီၢ်, ဒီးတၢ်ဖံးသကိးမၤသကိးခါဆူညါ ပကမၤအီၤဒ်လဲၣ်အဂ့ၢ်, ဒီးသုးက့လွံၢ်ဒီး သုးက့ဃုအပှၤ လၢဘၣ်တၢ်သ့ၣ်ညါအီၤလၢ မူဂ့ၤသ့ၣ် ယၤနဲၣ်သ့ၣ် ယ့လးသ့ၣ် အပှၤဒီးသုးက့လွံၢ်အပှၤန့ၣ် လၢကဆီလီၤပာ်လီၤန့ၢ်ဝဲဒၣ် တၢ်လီၢ်ဖဲလဲၣ် ဒီးကဘၣ်ဟံးမူဒါဖဲလဲၣ် ဒီးကဘၣ်ဟူးဂဲၤဖဲလဲၣ် ဒီးအမူအဒါမ့ၢ်မနုၤလဲၣ်. ခဲခဲအံၤန့ၣ် NCA အခိၣ်အနၢ်သ့ၣ်တဖၣ်န့ၣ် ဟဲဆီအါလီၤဝဲဒၣ် သုးက့တက့ ဖဲဒၣ်သုးက့လွံၢ်ဟီၣ်ကဝီၤပူၤန့ၣ် အဝဲသ့ၣ်ကိးဝဲဒၣ်လၢသုးက့ဃိးအပှၤသ့ၣ်တဖၣ်န့ၣ် ကဘၣ်အိၣ်ဖှိၣ်ဒီး သုးက့လွံၢ်အပှၤဒီးသုးခိၣ်အဲၣ်ခွံအပှၤ ခီဖျိလၢ အဝဲသ့ၣ်ကဘၣ်အိၣ်ဖှိၣ်အဃိန့ၣ်န့ၣ် သုးခိၣ်ဖိဆံးန့ၣ် ကဘၣ်အိၣ်ဖှိၣ်ကဘၣ်ထံၣ်လိာ်သးဒီးသုးခိၣ်အဲၣ်ခွံအဃိန့ၣ်န့ၣ် အတအိၣ်ဖှိၣ်ဘၣ်, အတအိၣ်ဖှိၣ်ဘၣ်ဒီး ဒၢထီၣ်ကါဒီးလဲၤတၢ်အတၢ်လီၢ်. လၢလဲၤတၢ်အတၢ်ဖီခိၣ်န့ၣ် ကျဲဝဲန့ၣ်န့ၣ် ဘၣ်တၢ်ပံးဃာ်သးလၢ KTLA ဒီးသုးက့လွံၢ် တခီဒီးတခီမ့ၢ်လဲၤန့ၣ် ကဘၣ်ဆဲးကျၢဆဲးကျိးလိာ်သးဒီး ကဘၣ်ဒုးသ့ၣ်ညါလိာ်သး, ခီဖျိလၢအဝဲလဲၤဒီး တဒုးသ့ၣ်ညါလိာ်သးဘၣ်, တဒုးသ့ၣ်ညါပှၤဘၣ်ဒီး တကးဘၣ်န့ၣ် ပှၤထံၣ်အီၤ ပှၤကိးတၢၢ်အီၤတတၢၢ်ဘၣ်အဃိဒီး တၢ်ကဲထီၣ်သးန့ၣ်လီၤ. ပဒိးန့ၢ်ဘၣ်က့ၤ တၢ်ကစီၣ်တၢ်ဂ့ၢ်တၢ်ကျိၤလၢထံလီၢ်ကီၢ်ပူၤ ပှၤဆှၢထီၣ်န့ၢ်က့ၤပှၤဒီး ပှၤတဲပၠးပှၤဒ်န့ၣ်, ကမျၢၢ်လၢအတဲတၢ်တဂၤန့ၣ် ပတအဲၣ်ဒိးပာ်ဖျါအမံၤဘၣ် လၢတၢ်ဘံၣ်တၢ်ဘၢအဂီၢ်, ပမ့ၢ်ပာ်ဖျါန့ၣ် အသးသမူကလဲၤတုၤဖဲလဲၣ်န့ၣ် ပသ့ၣ်ညါလီၤ. လၢတၢ်န့ၣ်အဃိဒီး တၢ်ကဲထီၣ်သးတကတီၢ်အံၤန့ၣ် သးအိၣ်ဟဲတဲဒုးသ့ၣ်ညါလီၤတံၢ်ဘၣ်ဒၣ်က့ၤ ကမျၢၢ်ပှၤဒိကနၣ်တၢ်ဖိတဆံးတက့ၢ်န့ၣ်လီၤ. ဒီးဖဲတၢ်ကဲထီၣ်သးအံၤဝံၤအလီၢ်ခံန့ၣ် ပှၤတနီၤနီၤ ဒီးတၢ်ကစီၣ်သန့တနီၤနီၤန့ၣ် ပဲာ်ထံနီၤဖးဝဲဒၣ်လၢ KTLA န့ၣ် ကသူၣ်ခုသးခု တဲဝဲဒၣ်, ဒီးတၢ်ကစီၣ်တနီၤနီၤန့ၣ် ပဲာ်အၢပဲာ်သီဝဲဒၣ် KTLA အခိၣ်အနၢ်သ့ၣ်တဖၣ် ဒီး KTLA ပှၤမၤသကိးတၢ်ဖိသ့ၣ်တဖၣ်န့ၣ်လီၤ. လၢတၢ်ပဲာ်ထံနီၤဖးအကျါန့ၣ် လၢတၢ်ကစီၣ်ခဲလၢာ်အကျါန့ၣ် ယသးအိၣ် လဲၤတဲသကိးက့ၤတၢ်ဒီး ဘၣ်ဃးဒီး ပဒီပုၢ်ဝဲၢ် ဒါဖိ ABCD တဆံးတက့ၢ်. ခဲခဲအံၤန့ၣ် ပကလဲၤဒိကနၣ်သကိးဝဲဒၣ်လၢ ဒါဖိ ABCD အတၢ်ကစီၣ်အတၢ်ပာ်ဖျါတဆံးတက့ၢ်. အိၣ်ဆူၣ်လၢကီၢ် ဒီပုၢ်ဝဲၢ်ကညီဖိကိးနီၢ်ဂၤဒဲး, တနံၤညါအံၤ တၢ်ကစီၣ်လၢယကဟဲပာ်ဖျါန့ၢ်ဒ်န့ၣ် မ့ၢ်ဝဲဒၣ် တၢ်ဂ့ၢ်လၢလီၤသးပူၤဒိၣ်မးတခါန့ၣ်လီၤ. ဒီးအဆိကတၢၢ် ယအဲၣ်ဒိးတဲလၢဒီပုၢ်ဝဲၢ်ကညီမိၢ်ဖိ ပိာ်ဖိကၠီၤဖိ လၢပၢၤသးတန့ၢ်ဘၣ်သ့ၣ်တဖၣ်, ဒီးလၢဒိကနၣ်တဘူၣ်ဘၣ်တမုာ်ဘၣ်သ့ၣ်တဖၣ်, တဘၣ်လိၣ်ဟဲနုာ်ဒိကနၣ်တဂ့ၤ. ဘၣ်မနုၤအဃိလဲၣ်, ယကဟ့ၣ်နသုတၢ်ကစီၣ်တဘ့ၣ်အံၤ မ့ၢ်ဝဲတၢ်ကစီၣ်လၢအလီၤသးအုးဒိၣ်မးလၢ ပှၤကညီမိၢ်ဖိသ့ၣ်တဖၣ်အဂီၢ်န့ၣ်လီၤ. အဝဲတနံၤညါအံၤ တၢ်ကစီၣ်ပာ်ဖျါအသးဒီး ယကွဲးလီၤပာ်စၢၤအခိၣ်တီလၢ KTLA လၢသုးက့လွံၢ်ဟီၣ်ကဝီၤအပူၤဒီး ယိးကဒါက့ၤဘီလံ. ပကကနၣ်တုၤဖဲန့ၣ်လီၤ. ဒီးကဆဲးတဲဝဲဆူညါခီန့ၣ် ကတဲမနုၤလဲၣ်န့ၣ် ပဒွးဘၣ်လီၤ. တုၤလၢတဲဝဲလၢ KTLA လၢသုးက့လွံၢ် ယိးကဒါဘီလံန့ၣ် အဝဲန့ၣ် ပနၢ်ပၢၢ်အီၤသ့လီၤ. ယအဲၣ်ဒိးတဲသကိးက့ၤတၢ်ဒီးအဝဲန့ၣ် ပဒီပုၢ်ဝဲၢ် ဒါဖိ ABCD တစဲးဖိဒ်အံၤ, ယကွၢ်န့ၣ်မ့ၢ်ပှၤသူၣ်ဘီၣ်သးစၢ် လၢသူၣ်ဆူၣ်သးဂဲၤလၢအပှၤကလုာ်အဂီၢ်, လၢတၢ်န့ၣ်အဃိဒီး မ့ၢ်အဲၣ်ဒိးဟဲတဲသကိးတၢ်ဒီးယၤသ့, မ့ၢ်အဲၣ်ဒိးဆဲးကျၢဆဲးကျိးလိာ်သးဒီးယၤ တဲသကိးတၢ်ဒီးယၤသ့. ယအဲၣ်ဒိးလဲၤတဲပၠးအီၤတစဲးဖိဒ်အံၤ, နာ်က့ယနာ်လၢ ပကမ့ၢ်သကိး ကညီတကလုာ်ဃီ သူၣ်ဘီၣ်သးစၢ်လၢအသ့တူၢ်လိာ်ဝဲဒၣ် တံၤဖိသကိးဖိ ပုၢ်ဖိဝဲၢ်ဖိအတၢ်ဟ့ၣ်ကူၣ်ဟ့ၣ်ဖး. တၢ်လၢယအဲၣ်ဒိးတဲဘၣ် ဒၣ်ဖိ ABCD ခီန့ၣ်ဒ်အံၤ, တၢ်လၢသုးက့လွံၢ်န့ၣ် တချုးလၢသုးက့လွံၢ်လီၤဒံးဘၣ်န့ၣ်, ယနီၢ်ကစၢ်ယဒၣ်ယဲန့ၣ် ယအိၣ်လၢသုးက့လွံၢ်, ဒီးယသ့ၣ်ညါသုးက့လွံၢ်တၢ်အိၣ်သး, ဒီးယသ့ၣ်ညါခိၣ်နၢ်သ့ၣ်တဖၣ်ဒီဒူၣ်ဒီထၢ ဆၢကတီၢ်ဖဲသုးက့လွံၢ်တလီၤဒံးဘၣ်ဒီး သုးခိၣ်လၢအမ့ၢ်ဝဲဒၣ် ဒ်သိးဒီးသုးခိၣ်ဆူထၢၣ်သ့ၣ်, သုးခိၣ်ဖံထၢၣ်သ့ၣ်, သုးခိၣ်ယိၤၡူသ့ၣ်, သုးခိၣ်ဝဲန့ၣ်ခဲရိၣ်သ့ၣ်, သုးခိၣ်ဒါကၠီၣ်သ့ၣ်, သုးခိၣ်ကဲၤနဲၣ်သ့ၣ် အဆၢကတီၢ်န့ၣ် တၢ်ဒုးတၢ်ယၤအိၣ်ထီဘိလီၤ. အိၣ်မူဝဲသ့ၣ်လၢ တၢ်သိၣ်တၢ်သီတခါဃီအဖီလာ်, ခိၣ်နၢ်တဂၤဃီအတၢ်တီခိၣ်ရိၣ်မဲအဖီလာ်, ကလုာ်တဖျၢၣ်ဃီအဖီလာ် လၢတၢ်န့ၣ်အဃိဒီး တုၤမ့ၢ်သုးက့လွံၢ်လီၤဝံၤအလီၢ်ခံန့ၣ် ဘၣ်မနုၤဃိလၢသုးက့လွံၢ်ဘၣ်လီၤလဲၣ်န့ၣ် ပတတဲလၢၤဘၣ်, ပမ့ၢ်တဲန့ၣ်ထီ, ဒီးပနာ်လၢ ပှၤအါဒံအါဂၤသ့ၣ်ညါလံ. မ့ၢ်အိၣ်တ့ၢ်က့ၤဒၣ်ထဲဒၣ်လၢပဒီပုၢ်ဝဲၢ်ဒၣ်ဖိ ABCD တဂၤလီၤ မ့ၢ်တသ့ၣ်ညါဘၣ်ဃီဒီး ဒီးအတံၤအသကိးသ့ၣ်တဖၣ်န့ၣ် ဃုသ့ၣ်ညါဒၣ်က့ၤ ယတၢ်ကစီၣ်တခါအံၤန့ၣ် ပှၤလၢအသ့ၣ်ညါလိာ်သးဒီးဒၣ်ဖိ ABCD န့ၣ် ဆှၢန့ၢ်ဘၣ်ယၤလၢဒၣ်ဖိ ABCD အိၣ်န့ၣ် မ့ၢ်အဲၣ်ဒိးဟဲတဲသကိးတၢ်ဒီးယၤန့ၣ် ယတူၢ်လိာ်အီၤလီၤ. ယတဲသကိးက့ၤတၢ်ဒီးအီၤသ့လီၤ. ကဒီးဖဲ သုးက့လွံၢ်လီၤဝံၤအလီၢ်ခံဒီး ခိၣ်နၢ်လၢအသီသ့ၣ်တဖၣ်ထီၣ်ပၢက့ၤတၢ်ဒ်အမ့ၢ်ဝဲဒၣ် ပဒိၣ်ဆၣ်ပ့တိၤသ့ၣ်, ပဒိၣ်အဲၣ်နၤသ့ၣ်, ဒီး ပဒိၣ်ဝ့ခါအံၤသ့ၣ်, ဒီး သုးခိၣ်သုးနၢ် တနီၤဖဲသုးက့လွံၢ်လီၤဝံၤအလီၢ်ခံထီၣ်ပၢက့ၤတၢ်န့ၣ် တၢ်ဒုးတၢ်ယၤန့ၣ်တအိၣ်လၢၤဘၣ်. တၢ်ဒုးတၢ်ယၤတအိၣ်လၢၤဘၣ်. ပယီၤသုးမီၤစိရိၤဒီးအဝဲသ့ၣ်န့ၣ် လဲၤဃုာ်က့ၤဃုာ် မံဃုာ် အီၣ်ဃုာ် ဒ်သိးသိးလီၤ. တၢ်ဒုးတၢ်ယၤတအိၣ်လၢၤဘၣ်. ဒီးကျိဝၣ်နာ်က့န့ၣ် ကၠီၣ်ဝဲန့ၣ် တၢ်ခွဲးတၢ်ယာ်တအိၣ်လၢၤဘၣ်. ခီဖျိလၢတၢ်ဒုးတၢ်ယၤတအိၣ်လၢၤဘၣ်အဃိန့ၣ် အဝဲသ့ၣ်နာ်န့ၢ်ဝဲအခိၣ်အနၢ်လၢတၢ်ဖီခိၣ်သ့ၣ်တဖၣ်န့ၣ်လၢ အဝဲန့ၣ် ကဘၣ်မံအိၣ်ပၢၤန့ၢ်ဝဲဒၣ်ကညီအကီၢ်, ကဘၣ်မံအိၣ်ပၢၤန့ၢ်ဝဲဒၣ်ကညီအတၢ်သဘျ့. ဖဲအဝဲသ့ၣ်မံအိၣ်ပၢၤန့ၢ်ဝဲအခါန့ၣ် မၤဝဲဒၣ်မုၢ်ကျိၤဝဲၤကွာ် ထီလီၤဝဲဒၣ်မုၢ်ကျိၤဝဲၤကွာ် တၢ်တၤကျိၣ်တၤစ့အလီၢ်, တၢ်ပျီတၢ်ဘါအလီၢ်, ဃဲသဲယီၢ်လံာ်စီၣ်, ဒ့ထီၣ်ကျဲ, ဆီလီၤဝဲဒၣ် gas station သိယိၣ် တၢ်သ့ၣ်တဖၣ်န့ၣ် အဝဲသ့ၣ်န့ၣ် တဒုးတၢ်ဒီးပယီၤသုးမီၤစိရိၤလၢၤဘၣ်. တၢ်လၢယအဲၣ်ဒိးသံကွၢ်ဒၣ်ဖိ ABCD မ့ၢ်ဂ့ၤဒီး ပှၤလၢအပဲာ်ထံနီၤဖးဝဲဒၣ် KTLA ယီၤကဒါဘီန့ၣ် လၢအခီၣ်ထံးသီခါန့ၣ် ပမ့ၢ်ထံၣ်လၢပှၤသ့ၣ်တဖၣ်ဝံၤမၤတၢ်န့ၣ်ဘၣ်လံန့ၣ် နက့ၤကနၣ်ဒၣ်က့ၤလၢတၢ်ကစီၣ်သန့ အါဒၣ်တက့ၢ်န့ၣ် ပဲာ်ထံနီၤဖးဝဲလၢခိၣ်နၢ်သ့ၣ်တဖၣ်အံၤအတၢ်လဲၤကျဲန့ၣ်တဘၣ်လၢၤဘၣ်. ဒီးတၢ်ကရၢကရိအဖုဘှံးဆံလဲၣ်န့ၣ် ထုးထီၣ်လဲၤထုးထီၣ်လဲၤရၤလီၤဝဲဒၣ်လၢခိၣ်နၢ်သ့ၣ်တဖၣ်အံၤန့ၣ် ပတလိၣ်ဘၣ်ဘၣ်လၢၤဘၣ်. ကြၢးလၢဒၣ်ဖိ ABCD န့ၣ် ကဘၣ်သ့ၣ်ညါတၢ်ဝဲအံၤ, တၢ်ဂ့ၢ်တၢ်ကျိၤဝဲအံၤ. ဒီးဖဲအဝဲသ့ၣ်အစူၤဝဲအံၤန့ၣ် ဖဲခိၣ်နၢ်သ့ၣ်တဖၣ်ပၢဒီးအစူၤဝဲန့ၣ် ဘၣ်သ့ၣ်သ့ၣ်န့ၣ် အဟံၣ်ကအိၣ်ဒၣ်တဖျၢၣ်ခံဖျၢၣ်, တၢ်မၤလိာ်န့ၣ်ကအိၣ်ဒၣ်တတီၤခံတီၤ, အမုၢ်ကျိၤဝဲၤကွာ်အ company ကအိၣ်ဒၣ် တတီၤခံတီၤသၢတီၤ တဲဝဲလၢမၤတၢ်လၢအပှၤကလုာ်အဂီၢ်, ဖဲအဝဲသ့ၣ်အစူၤအံၤန့ၣ် မ့ၢ်တဘၢဘၢဝဲန့ၣ် လီၤက့ၤဒီးလၢအဖိစူၤန့ၣ် တုၤလၢအဖိမ့ၢ်ထီၣ်က့ၤအလီၢ်န့ၣ် အ company ကအိၣ်က့ၤဒီးပှ့ၤဖျၢၣ်လဲၣ်, အတၢ်မၤလိာ်ကအိၣ်က့ၤဒီးပှ့ၤတီၤလဲၣ်, အကါကအိၣ်က့ၤဒီးပှ့ၤခိၣ်လဲၣ်, အဟံၣ်ကအိၣ်က့ၤဒီးပှ့ၤဖျၢၣ်လဲၣ်, တၢ်ပၢၢ်ဆၢန့ၣ် အနံၣ်ကယဲၢ်တီၤက့ၤဒီးပှ့ၤနံၣ်လဲၣ်န့ၣ် ဖဲစူၤဆၢကတီၢ်ဖဲပစူၤဝဲန့ၣ် ပှၤတစူၤလဲၤပှၤတစူၤဟဲ, ဖဲနၤဒီးယၤအစူၤဝဲန့ၣ် ဒၣ်ဖိ ABCD မ့ၢ်ဂ့ၤ, သူၣ်ဘီၣ်သးစၢ်လၢအဂုၤအဂၤတနီၤမ့ၢ်ဂ့ၤန့ၣ် ပန့ၢ်ဘၣ်ပခိၣ်ပနၢ်ဒ်အံၤန့ၣ် ပသူၣ်ဆးသးဆးက့ၤဒၣ်ပဝဲမ့ၢ်တသ့ဘၣ်န့ၣ် တၢ်လၢပမၤသ့ၣ်တဖၣ်န့ၣ် လၢာ်ဂံၢ်ခ ခီလီၤလီၤဒီးလၢာ်ဂီၤကြီကြီတၢ်ဆၢကတီၢ်လီၤ. တၢ်လၢယအဲၣ်ဒိးတဲနၢ်ပၢၢ်ဘၣ်ဒၣ်က့ၤသူၣ်ဘီၣ်သးစၢ်လၢတသ့ပဲာ်ထံနီၤဖးတၢ်ဘၣ်တနီၤ, ပခိၣ်ပနၢ်ဒ်ပအဲၣ်မ့ၢ်ဒၣ်ကယဲၢ် ပခိၣ်ပနၢ်ကမ့ၢ်ဝဲဒၣ်ဖုကွဲၤထူဝ့ၣ်ဧါ, ဖုကၠီၣ်နံၣ်ဧါ, ဖုဘီကၠီၣ်ဟဲဧါ, ပမ့ၢ်ဆိကမိၣ်လၢ ဟဲ ပှၤကညီအခိၣ်အနၢ်ဘီဒီးဝံၤလီၤ, ပမၤသကိးတၢ်ဒီးအီၤသ့လီၤ. အဝဲသ့ၣ်မ့ၢ်မၤဝဲဒၣ်လၢမုၢ်ကျိၤဝဲၤကွာ်အဂီၢ်ကမီၤ, မ့ၢ်တမၤတၢ်လၢတၢ်ပၢၢ်ဆၢလၢတၢ်မၤန့ၢ်ကထံသဘျ့ကီၢ်သဘျ့လၢၤဘၣ်ကမီၤ, မ့ၢ်မၤတၢ်လၢဒုၣ်ဒါအဂီၢ်ကမီၤ, မ့ၢ်တွံၢ်လၢအပှၤဒီတကလုာ်ညါဆူ ကဘၣ်ကဲထီၣ်ဝဲဒၣ်ပယီၤကလုာ်လီၤ, ကဘၣ်ကဲထီၣ်ဝဲဒၣ်ပယီၤသုးမီၤစိရိၤအသုးမုၢ်သံၣ်ဘိလီၤန့ၣ်, ပမ့ၢ်ပိာ်ဘၣ်ပှၤသ့ၣ်အခံ, ပှၤသ့ၣ်တဖၣ်ဝဲန့ၣ်အခံကမီၤ, ပတၢ်ဖံးတၢ်မၤန့ၣ် ကလဲၤတုၤဖဲလဲၣ်န့ၣ်, ကြၢးလၢနၤနၤယၤယၤန့ၣ် ပသူၣ်ဆးသးဆးက့ၤတၢ်ပဝဲန့ၣ်, ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါဘၣ်ဒၣ်က့ၤ သူၣ်ဘီၣ်သးစၢ်တနီၤ ဒီးတၢ်ဖိ ABCD အနီၢ်ကစၢ်ဒၣ်ဝဲန့ၣ် မ့ၢ်နၢ်တပၢၢ်ဘၣ်မ့ၢ်ဂ့ၤ, တူၢ်လိာ်ဝဲမ့ၢ်တသ့ဘၣ်မ့ၢ်ဂ့ၤန့ၣ် ဟဲဆဲးကျိးဆဲးကျိးယၤန့ၣ် ယတူၢ်လိာ်အသ့လီၤ. အန့ၣ်တခါ ဒီးတၢ်လၢတၢ်ပိာ်ထွဲထီၣ်က့ၤအခံလၢဒီးအဂၤတခါခီန့ၣ်န့ၣ်, ဝံသးစူၤယတၢ်ပဲာ်ထံနီၤဖးတခါအံၤ ဒီးယတၢ်ဂ့ၢ်တၢ်ကျိၤ တၢ်ကစီၣ်တခါအံၤန့ၣ်, ဝံသးစူၤဒိကနၣ်ဘၣ်အီၤတုၤအကတၢၢ်, ကဲ ခိၣ်နၢ်သ့ၣ်တဖၣ်အံၤန့ၣ် ဖဲပစိၤဝဲအံၤန့ၣ်န့ၣ်, ဒ်သိးဒီးမၤမုၢ်ကျိၤဝဲၤကွာ်ကပၢ, ဒ်သိးဒီးပှၤကပာ်ကဲအဝဲသ့ၣ်န့ၣ်, လိၣ်ဘၣ်အသုးမုၢ်သံၣ်ဘိ လၢကဒီသဒၢစၢၤန့ၢ်အဝဲသ့ၣ်မုၢ်ကျိၤဝဲၤကွာ်ဝဲအံၤ, ဒ်သိးဒီးကအိၣ်ခိးန့ၢ်ဝဲ ဒီးတၢ်ဘံၣ်တၢ်ဘၢ, အဃိန့ၣ်န့ၣ် လိၣ်ဘၣ်ဝဲဒၣ် အပျဲၢ်လိၣ်ဘၣ်ဝဲဒၣ်အသုးမုၢ်သံၣ်ဘိ, လၢတၢ်န့ၣ်အဃိန့ၣ်န့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါဟ့ၣ်ပလီၢ်ဝဲဒၣ် မိၢ်ပၢ်သ့ၣ်တဖၣ် ဒီးကမျၢၢ်သ့ၣ်တဖၣ် ပမ့ၢ်သူၣ်ဆူၣ်သးဂဲၤလၢပတၢ်မၤပပှၤကလုာ်အတၢ်ဖံးတၢ်မၤတၢ်ကယၢၢ်န့ၣ် ပကကွၢ်အီၤ ကျဲဖဲလဲၣ်တဘိဘၣ် ကျဲဖဲလဲၣ်တဘိကမၣ်လဲၣ်န့ၣ်, အဒိပမ့ၢ်ဟ့ၣ်ဂံၢ်ဟ့ၣ်ဘါဘၣ်ဖုးပဖိလၢ ပှၤလၢအမၤသကိးဒီးဒုၣ်ဒါသ့ၣ်တဖၣ်, ပှၤလၢအဃုအကစၢ်ဒၣ်ဝဲအတၢ်ဘၣ်ဘျုးသ့ၣ်တဖၣ်, ပှၤလၢအမၤမုၢ်ကျိၤဝဲၤကွာ်သ့ၣ်တဖၣ်, ပမ့ၢ်ဟ့ၣ်ဂံၢ်ဟ့ၣ်ဘါပဖိလၢ လဲၤမၤသကိးတၢ်ဒီးအဝဲသ့ၣ်န့ၣ်, ပဖိသ့ၣ်တဖၣ်န့ၣ် ကဘၣ်ဟံးန့ၢ်ဝဲဒၣ်အဝဲသ့ၣ်အမုၢ်ကျိၤဝဲၤကွာ်အတၢ်ဘံၣ်တၢ်ဘၢ, ဒ်သိးပှၤလၢအဂဲၤဆၢထၢၣ်လၢတၢ်မ့ၢ်တၢ်တီဒ်သိးသုးခိၣ်အဲၣ်ခွံဒ်သိးန့ၣ်, ဒ်သိးဒီး ပှၤလၢအဂဲၤဆၢထၢၣ်လၢကထီဒါဝဲဒၣ်ပယီၤသုးမီၤစိရိၤသ့ၣ်တဖၣ်န့ၣ်, မ့ၢ်ဟဲတြီဆၢဒုၣ်ဒါ, မ့ၢ်ဟဲဒုးဒုၣ်ဒါန့ၣ် ကဘၣ်ဟဲခီဖျိအဝဲသ့ၣ်, တချုးလၢတုၤလၢဒုၣ်ဒါအိၣ်ဘၣ်န့ၣ် နီၤဒီးအဝဲသ့ၣ် ဘၣ်မနုၤလဲၣ် အဝဲသ့ၣ်န့ၣ် ကဲန့ၢ်ဝဲဒၣ် တၢ်ဘံၣ်တၢ်ဘၢလၢပယီၤသုးမီၤစိရိၤအဂီၢ်, ကဲန့ၢ်ဝဲဒၣ်ကတီၤတၢ်ဒီသဒၢလၢပယီၤသုးမီၤစိရိၤအဂီၢ်, တချုးလၢနလဲၤတုၤလၢဒုၣ်ဒါအအိၣ် ပယီၤသုးမီၤစိရိၤအအိၣ်ဒံးဘၣ်န့ၣ် နဘၣ်ဟဲတုၤဆိလၢအဝဲသ့ၣ်အအိၣ်န့ၣ်, တၢ်ဒုးတၢ်ယၤမ့ၢ်ကဲထီၣ်ဖဲန့ၣ်န့ၣ် ပဒံၣ်ပဖိသ့ၣ်တဖၣ်မ့ၢ်သံန့ၣ် အသံလၢမနုၤအဂီၢ်လဲၣ်. ပကတဲလၢသံလၢမၤထူရၤ, သံလၢပပှၤကလုာ်အဂီၢ် ပတဲတသ့ဘၣ်. သံလၢ ပှၤလၢအသူၣ်တဆးအသးတဆးဘၣ်, သံလၢမုၢ်ကျိၤဝဲၤကွာ်အဂီၢ်, ပှၤလၢအဲၣ်မုၢ်ကျိၤဝဲၤကွာ်သ့ၣ်တဖၣ်အဂီၢ်လီၤ. ပှၤလၢဃုအကစၢ်တၢ်ဘၣ်ဘျုးသ့ၣ်တဖၣ်န့ၣ်အဂီၢ်လီၤ. ပှၤသ့ၣ်တဖၣ်ခီန့ၣ် ကကဲဒိၣ်ဒီးကွ့ၢ်ကွ့ၢ် အဒံၣ်အဖိန့ၣ် ကထီၣ်ဆူညါကွ့ၢ်ကွ့ၢ်, ဒိၣ်ထီၣ်ဒီးကပၢက့ၤဒီးကဆီၣ်တံၢ်မၤနၢၤက့ၤဒီးအထံဖိကီၢ်ဖိအပှၤကလုာ်ဒ်သိးအပၢ်ဒ်သိးန့ၣ်, လၢပဝဲပကဲကမျၢၢ်ခီမး, လၢပဝဲပကဲမိၢ်ပၢ်ခီမး, ပဖိပဘၣ်ဟ့ၣ်လီၤဆူအဝဲသ့ၣ်အိၣ်က့ၤ တၢ်ခိတၢ်သွဲသ့ၣ် အဝဲသ့ၣ်ထုကဒါက့ၤဒီးလၢပအိၣ်က့ၤ, ပဟီၣ်ခိၣ်ကပံာ်ပစုလီၢ်ခီၣ်ခိၣ်တၢ်ထံးတၢ်ဘိခီမး, အဝဲသ့ၣ်ဘှီထီၣ်ကျဲကိးဝဲ, ထဲးဖျီဝဲ, ဖၠါထီၣ်ဝဲလၢဟီၣ်ခိၣ်သးကံၢ်ပူၤန့ၣ် တ့ထီၣ်ဝဲကျဲ ပဟီၣ်ခိၣ်ကပံာ်ဟါမၢ်ကွံာ်, ကတ့ထီၣ်ထံတမုာ်ထံကဒိၣ်ဘျၢဝဲပဟီၣ်ခိၣ်ကပံာ် လၢတၢ်န့ၣ်အဃိဒီး ယဘၣ်သးဟ့ၣ်ဂံၢ်ဟ့ၣ်ဘါဝဲဒၣ်ကမျၢၢ်သ့ၣ်တဖၣ်န့ၣ်, ပကဆီၣ်ထွဲပဖိလၢ ပပှၤကလုာ်အတၢ်ဖံးတၢ်မၤန့ၣ် မ်ပကွၢ်အီၤလၢအထံ, ခိၣ်နၢ်ဖဲလဲၣ်တဂၤလဲၣ် ဆၢထၢၣ်လၢတၢ်မ့ၢ်တၢ်တီဒီး ဆၢထၢၣ်လၢကျဲအဘၣ်လဲၣ်, ခိၣ်နၢ်ဖဲလဲၣ်တဂၤလဲၣ် ဆၢထၢၣ်လၢ တၢ်တဘၣ်ဘၣ်ဒီး ဃုဒၣ်အကစၢ်တၢ်ဘျုးဘၣ်ဘျုးဒၣ်ဝဲဧါန့ၣ် ကြၢးလၢပဃုရ့ထၢၣ်ဝဲဒၣ်တၢ်တခါန့ၣ် မ့ၢ်လီၤတံၢ်လီၤဆဲး, အန့ၣ်မ့ၢ်ဝဲဒၣ်တၢ်ဟ့ၣ်ပလီၢ်ဝဲဒၣ် မိၢ်ပၢ်သ့ၣ်တဖၣ်လၢကဟ့ၣ်ဂံၢ်ဟ့ၣ်ဘါကဆီၣ်ထွဲဝဲဒၣ်အဖိသ့ၣ်တဖၣ်ဆူ ပှၤကလုာ်တၢ်ဖံးတၢ်မၤန့ၣ် မ့ၢ်ဒၣ်ယတၢ်ဟ့ၣ်ပလီၢ်တခါ ဒီးခဲခဲအံၤန့ၣ် NCA ခိၣ်နၢ်သ့ၣ်တဖၣ်န့ၣ် ဆှၢလီၤဝဲဒၣ် အပှၤလၢသုးက့နွံန့ၣ် လၢကဟဲလီၤဒီး ဒုးဆၢတြီဆၢဝဲဒၣ် ကဟဲလီၤဒီးဟီထီၣ်က့ၤဝဲဒၣ်သုးခိၣ်အဲၣ်ခွံသ့ၣ် ကီၢ်သူလ့ၤသုးမုၢ်ဒိၣ်, ခဲခဲပကဒိကနၣ်သကိးလၢတၢ်ကလုၢ်တစဲးဖိ, ပှၤဘၣ်မူဘၣ်ဒါတဆၢန့ၣ်ယါ, ပကဒိကနၣ်သကိးတၢ်ကလုၢ်တစဲးဖိ KTLA သုတၢ်ရဲၣ်တၢ်ကျဲၤယလဲၣ် တၢ်တဟါ, အဝဲ ပာ်ဖှိၣ်ဒီးသုသး, ပာ်ဖှိၣ်ဒီးသုစုကဝဲၤ သုစုမဲာ်ခီမဲာ်လၢအဂ့ၤဒီးပဆၢထီၣ်ဝဲ, သုးက့နွံ, သုးက့နွံ, သုးက့နွံဟဲထီၣ်ဒုးဝဲဒၣ် KTLA လံ ဝဲဟဲထီၣ်ကျဲလၢသုးပူၤလါန့ၣ် ခီဖျိလၢဆၢန့ၢ်သုတၢ်ကစီၣ်ဝံၤဒီး သုကဘၣ်လူၤကွံာ်လၢအပျဲၢ်လီၤ. အဃိန့ၣ် ပစံးဘျုးသုကိးနံၤဒဲးကိးနံၤဒဲးလီၤ. ပကဲဒီးပှၤကညီဖိညီ ပဒဲးဒိးမၤသးယကဲန့ၣ်ဘၣ် နကဲဒီး ခီဖျိလၢအဝဲသ့ၣ် မၤတၢ်ယလဲၣ်ယလဲၣ် ပတသ့ၣ်ညါထွဲဘၣ်. အဃိန့ၣ် အဝဲသ့ၣ်ကလဲၤဒုးဖျိးဝဲဒၣ် KTLA အဃိန့ၣ် ကွၢ်ဒီး မၤမ့ၢ်ထံဆး အဃိန့ၣ် ပဒုးသ့ၣ်ညါသုလီၤ. တၢ်ဘျုး ခဲခဲအံၤန့ၣ် KTLA သ့ၣ်ဧၢ, တဲဝဲဒၣ် သုမၤဒ်လဲၣ် အိၣ်ကတဲာ်ကတီၤသး ပာ်ဖှိၣ်ထီၣ်လိာ်သးလီၤက့ တဂၤလွံၢ်ဘၣ်ယဲၢ်ဘၣ် တဲဝဲဒၣ်, သုးက့နွံအပှၤ, သုးက့နွံဆှၢလီၤဝဲဒၣ်အပှၤလံ လၢကဟဲဒီးဒုးဖျိးဝဲဒၣ် KTLA န့ၣ်လီၤ. ဟဲထီၣ်ဝဲဒၣ်ကျဲလၢတကိးလါန့ၣ်လီၤ. တၢ်ဂ့ၢ်တခါဝဲန့ၣ် တၢ်လီၢ်သ့ၣ်တဖၣ်အံၤန့ၣ် ယသ့ၣ်ညါခဲလၢာ်လီၤ. တၢ်လၢတကိးလါန့ၣ် အိၣ်ဝဲဒၣ်လၢ Ratchaburi အတၢ်ပၢ အကီၢ်ရ့ၣ်ပူၤ အိၣ်ဘူးလိာ်သးဒီး ဘၣ်ဘီၣ်စိၣ်ဖုဖဲန့ၣ်, နဟဲတုၤဖဲတကိးလါန့ၣ် နကလဲၤထီၣ်က့ၤဒီးလၢအဝဲန့ၣ် တၢ်လီၢ်အဂၤတတီၤန့ၣ် ကိးဝဲဒၣ်လၢတကိးဘိ, တကိးဘိတကိးလါ, တကိးဘိန့ၣ် အါတက့ၢ်အဝဲန့ၣ် ယိၤသ့ၣ်တဖၣ်သူဝဲ ကိးဝဲဒၣ်လၢတကိးဘိန့ၣ် ယိၤကျိာ်လီၤ. နာ်က့ကိးဝဲလၢ မံၤလၢအဂၤတဖျၢၣ်န့ၣ် ကိးဝဲလၢတကိးပံာ်ထီ တကိးပံာ်ထီဒီးကီၢ်ဆၢန့ၣ် နလဲၤဘၣ်ကအိၣ်ဝဲဒၣ်လၢ အနၣ်ရံၣ်တအိၣ်ဘၣ်လၢတခီနၣ်ရံၣ်လၢခဲလီၤဒီးကီၢ်ဆၢဖဲန့ၣ်န့ၣ်, ဖဲတကိးပံာ်ထီ တကိးဘိ တကိးပံာ်ထီန့ၣ် ကိးဝဲဒၣ်လၢပှၤကညီဖိဒီး တလၢၤဖိပယီၤဖိဖဲန့ၣ် ကိးဝဲဒၣ်အါတက့ၢ်ကိးသူဝဲဒၣ်လၢနါဟ့, ကိးဝဲဒၣ်လၢနါဟ့, တၢ်လီၢ်ဖဲန့ၣ် ယသ့ၣ်ညါလိာ်သးဒီးပှၤကညီအိၣ်ဒီဒူၣ် ယသ့ၣ်ညါလိာ်သးကၠိသရၣ်သ့ၣ်ဖဲန့ၣ်အိၣ်ဒီဒူၣ် လၢအပူၤကွံာ်န့ၣ် ခဲခဲအံၤဒုးန့ၣ် တၢ်အိၣ်သးဃီမၤက့ၤသးဒ်လဲၣ်န့ၣ် အဝဲ ယတသ့ၣ်ညါဘၣ်. ဖဲနါဟ့ကစၢၢ်ဒီခိၣ်န့ၣ် အိၣ်ဝဲဒၣ်ဒီးပယီၤသုးအဖီၣ်ဖဲန့ၣ်, ဒီးလၢတယံာ်ဘၣ်န့ၣ် အဝဲဒၣ်န့ၣ် သုးက့လွံၢ်အပှၤ သုးခိၣ်ဒၣ်ဒၣ်သ့ၣ်အပှၤလဲၤဒိးလီၤမ့ၣ်ပိၢ်ဖဲမ့ၢ်ထဲခံန့ၣ် ဘၣ်လၢဘၣ်ဝဲဒၣ်ဖါတံၢ်စကဲ ဒီးအဖိမုၣ်တဂၤန့ၣ် တၢ်လီၢ်ဖဲန့ၣ် ဘူးလိာ်သးဖဲန့ၣ် လၢတၢ်န့ၣ်အဃိဒီး ခဲခဲအံၤန့ၣ် သုးက့နွံန့ၣ် ဆှၢလီၤဝဲဒၣ်အပှၤလၢသုးက့လွံၢ်လၢ ကဘၣ်ဟဲဒုးဖျိးဝဲဒၣ် KTLA န့ၣ်လီၤ. ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါ KTLA ဒ်အံၤ, KTLA ကိးဂၤဒဲး တလိၣ်လၢသုသူၣ်ပျံၤသးဖုးဘၣ်, ပာ်သးဂၢၢ်ဂၢၢ်, ဃ့ဘါထုကဖၣ်ဒီးကစၢ်ယွၤ, ပာ်လုၢ်ပာ်ပှ့ၤလိာ်သး, ဒီးဂဲၤဆၢထၢၣ်သကိးဃူဃူ သုကအိၣ်ဒီးတၢ်မၤနၢၤလီၤ. န့ၣ်မ့ၢ်ယတၢ်ဟ့ၣ်ဂံၢ်ဟ့ၣ်ဘါသု, ဒီးယအဲၣ်ဒိးတဲတၢ်ဂ့ၢ်လၢအဂၤဒီးတခါဒီးခီန့ၣ်န့ၣ်, ခဲခဲအံၤန့ၣ် NCA အပှၤသ့ၣ်တဖၣ်န့ၣ် ဟဲလီၤဒုးအိၣ်ထီၣ်ဝဲဒၣ် လၢသုးက့လွံၢ်အပူၤန့ၣ် သုးက့ဃိးတဘ့ၣ်, သုးက့ဃိးတဘ့ၣ်လၢအဟဲဒုးအိၣ်ထီၣ်သးဖဲသုးက့လွံၢ်ပူၤဝဲန့ၣ် ယအဲၣ်ဒိးတဲလၢအဂ့ၢ်အကျိၤတဆံးတက့ၢ်. အနီၢ်နီၢ်န့ၣ် သုးက့လၢပသ့ၣ်ညါညီနုၢ်န့ၣ် သုးက့တၢဒီးတုၤလၢသုးက့နွံ လၢပသ့ၣ်ညါညီနုၢ်န့ၣ်, ခဲခဲန့ၣ် ဟဲအါထီၣ်ဒီးသုးက့ဃိးတဘ့ၣ်လၢသုးက့လွံၢ်ပူၤန့ၣ် ယအဲၣ်ဒိးတဲလၢအဂ့ၢ်အကျိၤတစဲးဖိဒ်အံၤ, ပကဟဲဒုးအိၣ်ဒီးသုးက့ဃိးဖဲသုးက့လွံၢ်ပူၤန့ၣ်န့ၣ်, လၢမ့မ့ၢ်ယၤတဂၤယတၢ်ထံၣ်န့ၣ်, သုးက့နွံဘ့ၣ်န့ၣ် ကညီဖိ ဆီလီၤဒၣ်က့ၤတၢ်ပၢတၢ်ပြးန့ၢ်လံ, သုးက့တၢတုၤလၢသုးက့နွံ သုးက့တၢ, သုးက့ခံ သုးက့တဘ့ၣ်ဘၣ်တဘ့ၣ်န့ၣ် ကညီဖိပၢဒၣ်က့ၤန့ၢ်လံ, ကညီဖိ control ဒၣ်က့ၤန့ၢ်လံ. သုးက့နွံ ကညီဖိ control ဒၣ်က့ၤန့ၢ်လံ, ကညီဖိဆီလီၤဒၣ်က့ၤတၢ်ပၢတၢ်ပြးန့ၢ်လံ, ပကကွၢ်ကဒါက့ၤဒီး တၢ်လီၢ်လၢကညီဖိအိၣ်အါအလီၢ်န့ၣ် ဒ်သိးဒီးထံထၣ်စွ့သ့ၣ်မ့ၢ်ဂ့ၤန့ၣ် ပကဆှၢလီၤပသုးမုၢ်သံၣ်ဘိ ပကလဲၤတုၤအိၣ်အါထီၣ်ဒီးသုးက့ဖဲန့ၣ်တဘ့ၣ်ဒီး သုးက့ဃိးလၢဖဲထံထၣ်စွ့န့ၣ် မ့တမ့ၢ်ဘၣ်ဃီန့ၣ် ပကကွၢ်လၢကညီဖိအိၣ်အါအလီၢ်န့ၣ်ဖဲလဲၣ်, လၢဝ့ၢ်တကူၣ်ဧါ, ကဲ, တၢ်လီၢ်လၢအဂၤန့ၣ် ကညီဖိထိန်းန့ၢ်လံ, ကညီဖိပၢန့ၢ်လံ, ကညီဖိ control န့ၢ်လံ, ဝ့ၢ်တကူၣ်န့ၣ် ကညီဖိတၢ်လီၢ်ဖဲန့ၣ်, ပကထုးထီၣ်သုးမုၢ်သံၣ်ဘိ ဆှၢထီၣ်သုးလၢဝ့ၢ်တကူၣ်န့ၣ်, ဆီအါလီၤဒီးသုးက့ဖဲန့ၣ်တဘ့ၣ်ဒီး သုးက့ခွံဧါ ကဲ, ပသုးမုၢ်သံၣ်ဘိ ပသုးက့နွံဘ့ၣ်န့ၣ် ကညီဖိ control ကန့ၢ်လၢာ်လံ. ပကကွၢ်ကဒါတၢ်လီၢ်လၢကညီဖိအါအလီၢ်န့ၣ်, ဒ်သိးဒီးကိးဝဲဒၣ်ဒ်လဲၣ်, ပကိယိမးဂီၢ် ပကိရိမးဂီၢ်, ဒ်သိး Delta ဂီၢ် တၢ်ဒူၣ်န့ၣ်, ပကဆီအါကဒီးသုးက့ဖဲန့ၣ်တဘ့ၣ်ဒီး, မ့ၢ်မၤဝဲဒ်ဃီန့ၣ် ယကနၣ်လိၤ, အဝဲသုးက့ကိးဘ့ၣ်ဒဲးန့ၣ် ပယီၤအိၣ်ဒီးပှဲၤပှဲၤအပူၤကိးဘ့ၣ်ဒဲးလီၤဒီး ဟီဒီးပယီၤတန့ၢ်ဒံးဒီး ဃုပာ်ဖှိၣ်အါထီၣ်က့ၤအသုးဒီး ဟဲဒုးအိၣ်ဒီးလၢသုးက့လွံၢ်န့ၣ် သုးက့ဃိးတဘ့ၣ်န့ၣ် လၢတၢ်ဂ့ၢ်မနုၤလဲၣ်ခီဒုး, ကြၢးလၢနၤနၤယၤယၤ ပပဲာ်ထံနီၤဖးဘၣ်, ကဘၣ်မ့ၢ်ဒၣ်လၢမုၢ်ကျိၤဝဲၤကွာ်အဂီၢ်, လၢတၢ်ဒီသဒၢက့ၤမုၢ်ကျိၤဝဲၤကွာ်လီၤ. အါန့ၢ်မ့ၢ်ဝဲဒၣ်မုၢ်ကျိၤဝဲၤကွာ်အသုးလီၤန့ၣ်, ကြၢးလၢကညီဖိလၢအဲၣ်တၢ်မ့ၢ်တၢ်တီသ့ၣ်တဖၣ် လၢဂဲၤဆၢထၢၣ်လၢအပှၤကလုာ်အဂီၢ် တီတီလိၤလိၤသ့ၣ်တဖၣ် ကြၢးသ့ၣ်ညါဝဲ အါန့ၢ်တခါ, အါန့ၢ်မ့ၢ်ဒီးယတၢ်ပဲာ်ထံနီၤဖးလီၤ. ဒီးလၢအဂၤတခါခီန့ၣ်န့ၣ်, ဒီးလၢအဂၤတခါခီန့ၣ်န့ၣ်, ယအဲၣ်ဒိးတဲဒ်အံၤ, ဖဲသုးခိၣ်အဲၣ်ခွံ ဒီးအပှၤထိလီၤသုးကျိၤဒီးက့ၤလီၤတုၤဝဲဒၣ်လၢ ကမျၢၢ်အကျါန့ၣ်, တၢ်အိၣ်သးသ့ၣ်တဖၣ်န့ၣ် ပဒိးန့ၢ်ဘၣ်က့ၤဒ်အံၤ, ကမျၢၢ် 190 န့ၣ် သ့ၣ်ညါတၢ်မ့ၢ်တၢ်တီ, သ့ၣ်ညါကျဲလၢအဘၣ်ဒီးအတဘၣ်ဘၣ်. လၢတၢ်န့ၣ်အဃိန့ၣ်န့ၣ် အဝဲကမျၢၢ်အ 190 န့ၣ် အိၣ်လၢ KTLA ကီၢ်သူလ့ၤသုးမုၢ်ဒိၣ်အပူၤ အတၢ်စုကဝဲၤမ့ၢ်တအိၣ်ဘၣ်နာ်က့န့ၣ်န့ၣ်, လၢအသးပူၤန့ၣ် အဝဲသ့ၣ်န့ၣ်မ့ၢ် KTLA မ့ၢ်ကီၢ်သူလ့ၤအသုးမုၢ်ဒိၣ် ကမျၢၢ် 190 န့ၣ်, ဒီးကမျၢၢ်အ 110 ခီန့ၣ် မ့ၢ်ဝဲဒၣ် NCA သ့ၣ်တဖၣ်န့ၣ် အပှၤအတၢ်ဘၣ်ထွဲလိာ်သး အ 110 န့ၣ်, လၢတၢ်န့ၣ်အဃိဒီး ယအဲၣ်ဒိးတဲဝဲဒၣ် သုးက့လွံၢ် သုးရ့ၣ် 12 သုးရ့ၣ် 10 နသုတၢ်ဟူးတၢ်ဂဲၤအံၤ ခါဆူညါန့ၣ် နသုကအိၣ်တ့ၢ်က့ၤတၢ်ထဲအခိၣ်လီၤ. ကမျၢၢ်သ့ၣ်တဖၣ်န့ၣ် တအိၣ်လၢၤဘၣ်. သုသုးမုၢ်သံၣ်ဘိလၢကအါထီၣ်န့ၣ် တအိၣ်လၢၤဘၣ်. လၢတၢ်န့ၣ်အဃိဒီး အဝဲသ့ၣ်လိၣ်ဘၣ်အါထီၣ်အပှၤလၢသုးက့နွံသ့ၣ် သုးက့ လၢ BGF သ့ၣ်အကျါန့ၣ် ဟဲလီၤဒီး တိစၢၤမၤစၢၤအဝဲသ့ၣ်. လၢတၢ်န့ၣ်အဃိဒီး တကတီၢ်ညါအံၤန့ၣ် KTLA ကိးဂၤဒဲး သုကပာ်လုၢ်ပာ်ပှ့ၤလိာ်သး, ကမျၢၢ်ကိးဂၤဒဲး လၢအသ့ၣ်ညါတၢ်မ့ၢ်တၢ်တီသ့ၣ်တဖၣ်န့ၣ် သုကမၤသကိးတၢ်, ဒီးဟ့ၣ်ဂံၢ်ဟ့ၣ်ဘါလိာ်သး, ဒီးတိစၢၤမၤစၢၤလိာ်သး. တၢ်မ့ၢ်တၢ်တီန့ၣ်အိၣ်ဖဲလဲၣ်, ဒီးတၢ်တမ့ၢ်တၢ်တီတတီဘၣ်န့ၣ်အိၣ်ဖဲလဲၣ်န့ၣ် ကြၢးလၢပနီၤဖးအီၤအဆၢမ့ၢ်ဘၣ်. လၢတၢ်န့ၣ်အဃိ တကတီၢ်ညါ ယဟဲဟ့ၣ်ဂံၢ်ဟ့ၣ်ဘါဝဲဒၣ် ကီၢ်သူလ့ၤသုးမုၢ်ဒိၣ် လၢအဂဲၤဆၢထၢၣ်လၢတၢ်မ့ၢ်တၢ်တီသ့ၣ်တဖၣ်န့ၣ်လီၤ. ဒီးလၢခံကတၢၢ်တခါခီန့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါဝဲဒၣ် ကီၢ်သူလ့ၤသုးမုၢ်ဒိၣ်လၢအဆီလီၤသးလၢတၢ်လီၢ်ကိးတီၤဒဲး ကီၢ်ပူၤကီၢ်ချၢ, ခဲခဲအံၤန့ၣ် ပပှၤကလုာ်လၢကကဲထီၣ်ဝဲဒၣ်သုးမုၢ်သံၣ်ဘိန့ၣ် လိၣ်ဘၣ်ဒံးဝဲဒၣ်တၢ်စုဖီခိၣ်ဖီအါမး, လိၣ်ဒံးဝဲဒၣ်တၢ်စုဖီခိၣ်ဖီအါမးအဃိန့ၣ် ပဝဲဒၣ်ဒ်အမ့ၢ်ဝဲဒၣ် ကညီဖိဒ်သိးသိးဒီးပဘၣ်ထွဲလိာ်သး ပတၢ်ဘၣ်ထွဲလိာ်သးအိၣ်အသိးန့ၣ် ပကအိၣ်ကတဲာ်ကတီၤသးလၢတၢ်ဆီၣ်ထွဲမၤစၢၤ ဒ်သိးဒီးပှၤသ့ၣ်တဖၣ်န့ၣ် ကဖီၣ်ဘၣ်ဒၣ်ဝဲတၢ်စုဖီခိၣ်ဖီန့ၣ် မ့ၢ်ပတၢ်ဒုးဖုသံနီၣ်ထီၣ်လိာ်သးလၢတၢ်အိၣ်ကတဲာ်ကတီၤသးအဂီၢ်န့ၣ်လီၤ. ဒီးတကတီၢ်ညါအံၤဒုန့ၣ် ယတၢ်တဲသ့ၣ်တဖၣ်အံၤဒီး မ့ၢ်ကဲဘျုးကဲဖှိၣ်ဒီးဟံးန့ၢ်, ဒီးမ့ၢ်တကဲဘျုးကဲဖှိၣ်ဘၣ်ဒီးအခီပညီန့ၣ် ယကဂုာ်ကျဲးစၢးမၤဘၣ်ဒၣ်က့ၤ. နာ်က့န့ၣ် လၢယတၢ်ပဲာ်ထံနီၤဖးဒီးယတၢ်ဟ့ၣ်ဒီးယတၢ်ထံၣ်သ့ၣ်တဖၣ်န့ၣ် ယနာ်လၢအတကမၣ်ဘၣ်, ဒီးမ့ၢ်ဒၣ်ပှၤလၢအဂဲၤဆၢထၢၣ်လၢတၢ်မ့ၢ်တၢ်တီသ့ၣ်တဖၣ်အဂီၢ်လီၤ. မ့မ့ၢ်ဒၣ်ပှၤလၢအဃုအကစၢ်ဒၣ်ဝဲအတၢ်ဘၣ်ဘျုးဒီး မၤသကိးဒီးဒုၣ်ဒါသ့ၣ်တဖၣ်ခီဒုန့ၣ် တူၢ်လိာ်ဝဲတသ့ဘၣ်န့ၣ် လီၤတံၢ်လံ. လၢတၢ်န့ၣ်အဃိဒီးတကတီၢ်ညါအံၤန့ၣ် ယကပာ်ပတုာ်ဒီးယတၢ်တဲ, ဒီးယမၤလီၤတံၢ်က့ၤတၢ်ကစီၣ်လၢတၢ်ကဲထီၣ်သးဝံၤအလီၢ်ခံဒီးတၢ်ပဲာ်ထံနီၤဖးဒီးတၢ်ဟ့ၣ်ဂံၢ်ဟ့ၣ်ဘါတဆံးတက့ၢ်န့ၣ်လီၤ. လၢခံယွၤကဆိၣ်ဂ့ၤပှၤလၢကွၢ်လၢကလံၤကျါကိးဂၤဒဲး မ့ၢ်ဒၣ်ယတၢ်ကတိၤလၢခံလီၤ. တၢ်ဘျုးလီၤ.